ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမ့ၤ 27 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ တဲပၠးတၢ်ကစီၣ်အခိၣ်တီအိၣ်ဝဲဒၣ်သၢထံၣ်နီၤ. တထံၣ်န့ၣ် တီနီၣ်ကစၢၢ်ဒီခိၣ်နီၤ, အောင်ဇေယျသုးကျိၤဒီးဝဲဒၣ် Cobra သုးကျိၤ တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်, တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ်ဖဲ BGF ဒိၣ်စိဝဲလီၢ်ကဝီၤနီၤ ဘၣ်ဃးလၢ ကျားဖြန့် နီၤ, တၢ်မၤတဖၣ်န့ၣ် တနံၣ်န့ၣ် တၢ်ဟဲနုာ်လီၤလၢစ့ dollar နီၤ US dollar န့ၣ် 3.8 billion နီၤ. ဒီး BGF န့ၣ် န့ၢ်ဘၣ်ဝဲဒၣ် အကကွဲၢ် 700 ဘျဲၣ် တၢ်ကစီၣ်ပာ်ဖျါနီၤ. ဒီးသီခါတခါမ့ၢ်လၢသုးက့လွံၢ်နီၤ ဖဲ ကၠိစူၣ်ကီၢ်ဆၣ် ပှၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤအသုးကဘီထံနီၤ, တၢ်ကစီၣ်ပာ်ဖျါတခါ. ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤအတၢ်သံဒီး တၢ်သံန့ၢ်ဝဲဒၣ် အဝဲဒၣ်ဝ့ၢ်နီၤ, ခဲလၢာ်န့ၣ် အိၣ် 59 ဘျဲၣ်လံနီၤ တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်ခိၣ်တီသ့ၣ်တဖၣ်န့ၣ်လီၤနီၤ. ကစဲးတဲဆိလၢ ကတဲဆိလၢ Cobra သုးကျိၤဒီး အောင်ဇေယျသုးကျိၤ တၢ်ဒုးကဲထီၣ်လၢ တီနီၣ်ကစၢၢ်ဒီခိၣ်နီၤ တၢ်ဒုးဆူၣ်တဒၣ်. ကညီကီၢ်စဲၣ်နီၤ ဖဲတီနီၣ်ကစၢၢ်ဖီဒီခိၣ်နီၤ, ဒုၣ်ဒါသုးမီၤစိရိၤ အောင်ဇေယျအသုးကျိၤဒီးနီၤ ပဝဲဒၣ်တၢ်ပၢဆှၢကရူၢ်ကရၢနီၤ Cobra သုးကျိၤသုးပာ်ဖှိၣ်သ့ၣ်တဖၣ်န့ၣ် ဖဲမဟါ လါမ့ၤ 26 သီမးနီၤ, 26 သီမုၢ်နၤခီအဆၢကတီၢ်န့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်န့ၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲမုၢ်နၤမးနီၤ ဖဲမဟါမုၢ်နၤခီ အနၣ်ရံၣ် 10 အဆၢကတီၢ်နီၤ ဖဲတီနီၣ်ကစၢၢ်ဒီခိၣ် အောင်ဇေယျအသုးကျိၤ အိၣ်ဆီလီၤသးဖဲ ဖယါကိနီၤ ဃိၣ်လူၢ်မးနီၤ, တၢ်တီၤန့ၣ်အိၣ်ဒီးအဝဲဒၣ်ဃိၣ်န့ၣ် ပှၤကိးဝဲဖယါကိနီၤ, အဂီၤထံးတၢ်လီၢ်တတီၤန့ၣ် တၢ်ဒုးကဲထီၣ်ဝဲဒၣ် ဆူၣ်ဆူၣ်ကလဲာ်အိၣ်ဝဲဒၣ်ဒီးနီၤ, ဒုၣ်ဒါသုးမီၤစိရိၤတကပၤန့ၣ် ခးဝဲဒၣ်ကျိဖးဒိၣ်လၢ missile မးနီၤ, missile န့ၣ် ကမ့ၢ်လၢကျိလၢအပျီအိၣ်ဘှးလၢနီၤ, အဆၢတတဲာ်အိၣ်ဒၣ်န့ၣ် အဝဲဒၣ် ကညီသုးဂ့ၢ်ဟီၣ်ဒုးတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. တဲဝဲဒၣ် ကျိဖးဒိၣ်သီၣ်သ့ၣ်တဖၣ်န့ၣ် ကမ့ၢ်ဝဲဒၣ်လၢ missile သ့ၣ်တဖၣ်လီၤမးနီၤ, စီၣ်ဝဲဒၣ်အါမးနီၤ ဟးထီၣ်အါလီၤတဲာ်အါန့ၣ်, ကန့ၣ်အဃိန့ၣ် တၢ်ဒုးကဲထီၣ်သးန့ၣ် ဖဲဃိၣ်လူၢ်ဂီၤထံးန့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်ဖဲ တၢ်လီၢ်န့ၣ်ဒၣ် ပဝဲဒၣ်တၢ်ပၢဆှၢကရူၢ်တဖၣ်န့ၣ် ဘၣ်ဒီးအတၢ်လဲၤ ဒုၣ်ဒါသုးမီၤစိရိၤဘၣ်ဒီးပှၤနုာ်လီၤခးနီၤ, တမ့ၢ်လၢအဝဲအိၣ်ဟဲထီၣ်ဒီးပှၤခးဘၣ်, ဒီးအဝဲဟဲအိၣ်ဆီလီၤသးဖဲန့ၣ် တိဝဲတပၢၢ်လီၤဖဲန့ၣ် ယံာ်လီၤလီၤဆီလီၤပှၤနုာ်ခးနီၤဘၣ်ဒီး ကမ့ၢ်ဒ်န့ၣ်, မ့ၢ်ယနၢ်ဟူဘၣ်လၢ NUG တၢ်ကစီၣ်ပာ်ကလုာ်န့ၣ်တဲယၤန့ၣ်နီၤ, တၢ်ဒီးပှၤနုာ်ခးန့ၣ် ပှၤသ့နၢ်ဆိန့ၣ်နီၤ, ဒုၣ်ဒါသုးမီၤစိရိၤဆီလီၤသးတဖဲ ဃိၣ်လူၢ်ဒီခိၣ် တၢ်ဂီၤအလီၤဂီၤထံးတတီၤန့ၣ် ပှၤလဲၤနုာ်ခးန့ၣ် ပှၤခးပှၤသ့ဝဲတၢ်လီၢ်န့ၣ်ဘၣ်နီၤ. ကန့ၣ်အသိးန့ၣ် ဒီးဒုၣ်ဒါသုးမီၤစိရိၤန့ၣ်ဒီး ခးဆၢကဒါက့ၤပှၤန့ၣ် တဲ missile န့ၣ် ကအိၣ်တၢ်လီၢ်လၢဂၤတတီၤနီၤ, ပှၤနုာ်ခးဖဲန့ၣ်ဒီး ခးဖဲန့ၣ်တသ့ဘၣ်, တၢ်အိၣ်ဝဲတီၤအါညါအဃိန့ၣ် ခးကၠိက့ၤပှၤန့ၣ် တဲ missile ကျိဖးဒိၣ်န့ၣ် အဝဲဒၣ်အါဂီၢ်န့ၣ်လီၤနီၤ. ဒီးပှၤအိၣ်လၢမၠၣ်ဝတံၤတပၤနာ်က့န့ၣ် တၢ်ခးလိာ်သးန့ၣ် ပှၤနၢ်ဟူဝဲဒၣ်အကလုၢ်သီၣ်မူနီၢ်လီၤနီၤ, ပှၤအိၣ်လၢမဲဆီးတကပၤန့ၣ် နၢ်ဟူဝဲဒံးနီၤ. ကန့ၣ်အဃိ တၢ်ဒုးကဲထီၣ်ဝဲဆူၣ်ဆူၣ်မးနီၤ. ဘၣ်ဃးလၢဒုၣ်ဒါသုးမီၤစိရိၤ အောင်ဇေယျသုးကျိၤန့ၣ် မ့ၢ်ဝဲဒၣ်လၢ ဒုးကၠိမူယ့စိဝဲနီၤ, တီခိၣ်ရိၣ်မဲဝဲဒၣ်န့ၣ် မၤဝဲတၢ်ထီၣ်ဒုးဝဲန့ၣ်, ဘၣ်ဆၣ်လၢစးထီၣ်ဟဲဝဲဒၣ်တုၤလၢဆၢကတီၢ်ခါန့ၣ် တိဝဲဒၣ်ဆူၣ်တၢ်ညါတန့ၢ်ဘၣ်နီၤ, ဟဲထီၣ်တုၤဝဲဖဲ အဝဲဒၣ်ထံလီၤဆူအဆၢခိၣ်မးခဲန့ၣ် ထီၣ်တဖီခိၣ်တကဲးလၢမဟါ ကိးဝဲထံလီၤဆူနီၤ, ထီၣ်ဝဲလၢထံလီၤဆူဖီခိၣ်ဖဲ ကိးဝဲလၢ ဃိၣ်လူၢ် တၢ်လူၢ်ကစၢၢ်ဒီခိၣ်န့ၣ် ဟဲတုၤဝဲဖဲန့ၣ်န့ၣ် အဝဲဒၣ်ပတုာ်ဃာ်သးဖဲတၢ်လီၢ်တတီၤန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ပဝဲဒၣ်တၢ်ပၢဆှၢကရူၢ်ကရၢသုးကျိၤသ့ၣ်တဖၣ်န့ၣ် တၢ်တြီဆၢဒုးအီၤဆူၣ်ဆူၣ်ကျဲစ့ၢ်ကီးန့ၣ်လီၤနီၤ. မ့ၢ်ဝဲဒၣ်လၢပဝဲဒၣ်လၢသုးလီၢ်ကဝီၤ 32 မးနီၤ, ဒုးယၤရဲၣ်ကျဲၤစုဒုၣ်စုတီၤဖီလာ်လၢ ဘီၣ်သိၣ်ဝါသုးကျိၤနီၤ, ဒီး ဘီၣ်သိၣ်ဝါသုးကျိၤအဝဲဒၣ် သုးကျိၤခိၣ် 200 ရၤမ့ၢ်လၢ ကၠီၤဟ့စံးဝဲဒၣ်န့ၣ်လီၤနီၤ. ဒီးလၢ အောင်ဇေယျသုးကျိၤပှၤဒုးခီၣ်ဆၢအခါန့ၣ် မ့ၢ်ဝဲသုးကျိၤပှၤပာ်ဖှိၣ်တဖၣ်န့ၣ် မ့ၢ်ဝဲဒၣ်လၢ အဝဲဒၣ် Cobra သုးကျိၤမးနီၤ, Cobra သုးကျိၤ ဘံနိသုးကျိၤဒီးအဝဲဒၣ် ဘီၣ်သိၣ်သူသုးကျိၤ ဘီၣ်သိၣ်ဝါသုးကျိၤဒီး SOF နီၤ, SOG နီၤ, ဒီးသုးကရၢဒီး drone သုးကရၢ တဒိၣ်ထီၣ်မး drone သ့ၣ်တဖၣ်ဖှိၣ်မၤသကိးဝဲဒၣ် အဝဲဒၣ် ဒုးခီၣ်ဆၢဝဲဒၣ်ဒုၣ်ဒါသုးမီၤစိရိၤ အောင်ဇေယျသုးကျိၤန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ခီဖျိတၢ်ဒုးကဲထီၣ်ဖဲမနၤဒီး ဆူၣ်ဆူၣ်ကျဲန့ၣ် လၢအပူၤတ့ၢ်န့ၣ် တၢ်ခးဒုၣ်ဒါသုးမီၤစိရိၤန့ၣ် ဖဲပူၤတ့ၢ်န့ၣ် ပှၤခးလီၤပှီၢ်ဒံးအဝဲဒၣ် အကါဖးဒိၣ်တခိၣ်ဒံးမးနီၤ Falcon နီၤ တၢ်ဒုးန့ၣ်ဆူၣ်နီၤ. ဘၣ်န့ၣ်ဒုၣ်ဒါသုးမီၤစိရိၤတၢ်ကစီၣ်ဟးထီၣ်သၢလီၤနီၤ. မီၤစိရိၤန့ၣ် ဟဲတတုၤဝဲလၢမၠၣ်ဝတံၤတပၤန့ၣ် ပှၤကယဲၢ် ကွဲ ကွဲးဖျါဝဲ 400 ဘျီ 500 ဘျီနီၤ, လၢတခိၣ်န့ၣ်တဲ 500 မးနီၤ, အနီၣ်ဂံၢ်လၢပှၤဆှၢပာ်ထီၣ်နီၤတုၤလၢဝဲဒၣ် မၠၣ်ဝတံၤန့ၣ် ခဲလၢာ်ဘၣ်ဖှိၣ်ဃုာ်ဒီးလၢအသုးအိၣ်တ့ၢ်မးနီၤ, အသုးအိၣ်တ့ၢ်လၢ 700 အသုးန့ၣ် တထဲန့ၣ်ဘၣ်နီၤ, 700 အသုးန့ၣ် ထဲလၢကံၣ်အိၣ်လၢတိၤခါလၢ်န့ၣ် ပှၤခးန့ၣ် ဘၣ်ဒိဘၣ်ထံးအခိၣ်အနၢ် ဗျူဟာမှူး သ့ၣ်တဖၣ်န့ၣ် အတပ်ရင်းမှူးန့ၣ် ထီၣ်တဆၣ်ဟံၣ်ဘျါလၢယၤတခါနီၤ, ခဲလၢာ်ပာ်ဖှိၣ်န့ၣ် တၢ်အိၣ်လၢ 20 30 န့ၣ်လီၤနီၤ, တၢ်သံမ့ၢ်န့ၣ် ဒီတထၢက့ၤ, ပာ်ဖှိၣ်ခဲလၢာ်န့ၣ် ပာ် 500 နီၤ, ပှၤ 500 န့ၣ် အိၣ်လၢမၠၣ်ဝတံၤလံခါဒဲးနီၤ, တၢ်မၤအိၣ်လၢမၠၣ်ဝတံၤန့ၣ် ကလဲၤကထီၣ်ညၣ် အကညးဝဲဒၣ်ခံကပၤမးနီၤ, ဘၣ်ဒီးအိၣ်ဒံးဝဲလၢ မ့ၢ်အိၣ်ဒံးကလဲၤထီၣ် မ့ၢ်အိၣ်လၢမၠၣ်ဝတံၤပှၤ 500 လၢကက့ၤဆ့ၣ်နီၤလၢသ့ၣ်ငါညံနီၤလံနီၤ, မ့ၢ်သ့ၣ်ငါညံနီၤ သ့ၣ်ဃးလီၤတီၢ်ဃီန့ၣ် အိၣ်ဝဲဒၣ်လၢ BGF သုးလီၤမး ဒ်သိးတၢ်ကစီၣ်ပာ်ဖျါအသိးနီၤ မ့မ့ၢ်လၢအဝဲဒၣ်တဲ အိၣ်လၢမၠၣ်ဝတံၤပှၤ 500 ဘၣ်ဆၣ်န့ၣ် ဘၣ်ဃးလၢတဲသုးခိၣ်ကၠီၤဟဲအံၤနီၤ, ဘီၣ်သိၣ်ဝါသုးကျိၤ သုးကျိၤခိၣ်ခံကၠီၤဟဲအံၤန့ၣ် စံးဝဲဒၣ် ပာ်ပနီၣ်ဝဲလီၤတံၢ်လီၤဆဲးန့ၣ်က့မးနီၤ, တၢ်ကစီၣ်န့ၣ် ပှၤတဲတကၢ်န့ၣ် ဘၣ်ဆၣ်နာ်က့န့ၣ်မ့ၢ် အမ့ၢ်ဧါ မ့ၢ်တုၤလၢတမ့ၢ်တုၤလၢန့ၣ် အဝဲနာ်က့တဲဝဲဒၣ် ကတဲပျးလီၤတံၢ်လီၤဆဲးတဲသ့က့မးနီၤ, နၢ်ဟူလၢတၢ်ကစီၣ်တဲယါန့ၣ်ကလီၤနီၤ, ယဆိကမိၣ်မ့ၢ်ဧါတမ့ၢ်က့ဘၣ်န့ၣ် မ့မ့ၢ်ဒံးကါဒံး လၢနပှၤဟူးဂဲၤလံလၢ ကဘၣ်ဟဲထီၣ်ဝဲနီၤ, တလဲၤထီၣ်ဝဲတယဲၢ်ဘၣ်န့ၣ် ဘၣ်တမ့ၢ်ဘၣ်န့ၣ် အဝဲတိဝဲတပၢၢ်ဘၣ်န့ၣ် ဒီးယကစးတဲဘၣ်ဘၣ်ဃးလၢ သုးခ့ဆံသူအတၢ်ကစီၣ်လီၤလံနီၤ, တၢ်ကစီၣ်ဒီးအိၣ်တၢ်ကျဲဒီး ပမ့ၢ်တဲတၢ်ကစီၣ်လၢအသလဲဒီး BGF သ့ၣ်တဖၣ်ဒီး ပှၤဒီးပှၤတမုာ်ဘၣ်, နာ်က့ ဝဲတဲတၢ်ကစီၣ် တဲတၢ်ကစီၣ်တမ့ၢ်လၢပဟးဃုတဲနီၤ, ပှၤ post လီၤတမ့ၢ်လၢပှၤတဲလံဒီးပတဲပိၢ်ပှၤခံလီၤနီၤ, အခိၣ်တီန့ၣ် ယကဖးပျးလၢပယီၤကျိာ်န့ၣ် တၢ်ကစီၣ်ကျါအံၤ အဝဲမံၤဒိၣ်နီၤ စိတ်ဝင်စားဒိၣ်မးနီၤ တဲဝဲဒၣ် စစ်ကောင်စီလက်အောက်ခံ BGF ထိန်းချုပ်ထားသည့် နယ်မြေအတွင်းရှိ ကြားဖြတ်လုပ်ငန်းများက နေ့စဉ် အမေရိကန်ဒေါ်လာ 3.8 ဘီလီယံ လိမ်လည်နေပြီး BGF က ဒေါ်လာသန်း 700 ကျော် ရရှိဟု USIP ပြော ခီဖျိ US တၢ်ကရၢကရိလၢဘၣ်လၢကီၢ်အမဲရကၤဝဲဒၣ်တၢ်ကရၢကရိနီၤ, တၢ်ကရၢကရိလၢ အဝဲဒၣ် NGO မး ဘၣ်တဲန့ၣ်နီၤ, တၢ်ကရၢကရိစံးဝဲဒၣ်နီၤ, ခီဖျိဒၣ် ဒုၣ်ဒါသုးမီၤစိရိၤစုဒုၣ်စုတီၤဖျါမ့ၢ်လၢ BGF ပၢပြးလီၢ်ကဝီၤနီၤ, ဒိးစိန့ၢ်ဝဲတၢ်လီၢ်ကဝီၤ အကိာ်ပူၤန့ၣ်နီၤ, မၤဝဲဒၣ် ကြားဖြတ် တၢ်လံၣ်အီၣ်ကျိလံၣ်အီၣ်စ့ တၢ်ဖံးတၢ်မၤသ့ၣ်တဖၣ်အံၤမးနီၤ, အတၢ်နံၣ်တနံၣ် တၢ်နုာ်လီၤလၢ American dollar န့ၣ် 3.8 billion နီၤ, ဒီးန့ၢ်ဘၣ်က့အဃိန့ၣ်နီၤ, မ့မ့ၢ် BGF တခီန့ၣ် အဝဲဒၣ်န့ၢ်ဘၣ်ဝဲဒၣ် အကကွဲၢ် 700 ဘျဲၣ်နီၤ, သန်းပေါင်း 700 ကျော်နီၤ, တၢ်ကစီၣ်ပာ်ဖျါဝဲဒၣ်နီၤ, ခီဖျိ ကြားဖြတ် န့ၣ် ဒ်သိးပတဲနီၤ, ကြားဖြတ် န့ၣ် မဟါ ယတဲပျးဘၣ်တဘျီလံနီၤ, တနီၤနီၤန့ၣ် ကိးလၢ ကြားဖြတ် တနီၤနီၤန့ၣ် သ့ၣ်ညါဘၣ်နီၤ, မ့ၢ်ပှၤသ့လံသ့လဲၣ်ဖဲန့ၣ် သ့ၣ်ညါဘၣ်ဖဲအံၤလံ, လၢတနီၤနီၤတသ့ၣ်ညါဘၣ်အိၣ်ကၢ်န့ၣ်အဃိန့ၣ် သုးခိၣ်တ့ၢ်ဝဲမးတသ့ၣ်ညါဘၣ်အဃိန့ၣ်, တဲဝဲ ကြားဖြတ် န့ၣ် မတၤလဲၣ်မးစးသ့ၣ်ညါယမး တဲဝဲန့ၣ်, အတၢ်တဲဒၣ်န့ၣ် အိၣ်ဒီးအပိုင်း 1 အပိုင်း 2 မးနီၤ, အကူ 1 ကူ 2 ကူ 3 ဒီဒူၣ် လူၤကနၣ်ဝဲဒၣ်န့ၣ်မးနီၤ, တဲဝဲစးတသ့ၣ်ညါဘၣ် ကြားဖြတ် တၢ်လၢ ကြားဖြတ် န့ၣ် မတၤလဲၣ်န့ၣ်, အနီၢ် ကြားဖြတ် န့ၣ် ပှၤကွဲးပျးဝဲခီပညီလံမးနီၤ, ငွေလိမ်ဂိုဏ်း မးနီၤ, တၢ်လံၣ်အီၣ်ကျိလံၣ်အီၣ်စ့အကရၢန့ၣ် ကြားဖြတ် န့ၣ်, ခီပညီ ကြားဖြတ် န့ၣ် ကွဲးလၢပယီၤကျိာ်န့ၣ် ပကိးလၢ ကြားဖြတ် နီၤ, အဘၣ်ဆၣ်နာ်က့ တရူး ပှၤကိးဝဲလၢတရူးအကလုၢ်သီၣ်န့ၣ် ကြားဖြတ် နီၤ, တမ့ၢ် ကြား ဘၣ်နီၤ, အဝဲမ့ၢ်လၢ ကြား ဃီဒီး ဘီၣ်သိၣ်န့ၣ်, မ့ၢ်တအိၣ်ဆိကမိၣ်လၢ ဘီၣ် ခီပညီတၢ်န့ၣ် ကမ့ၢ်တၢ် တၢ်ကတိၤလီၤကဒၢ ဘီၣ်သိၣ်အကရၢဃီနီၤ, ဘီၣ်သိၣ်ပှၤပျဲလီၤဝဲဒၣ်ဘီၣ်သိၣ်ရူၢ်ကရၢလၢ ကဟးမၤလံၣ်အီၣ်ကျိလံၣ်အီၣ်စ့န့ၣ်, အတမ့ၢ်ဘၣ်နီၤ, အနီၢ်နီၢ်တၢ်ကတိၤန့ၣ် ကြားဖြတ် န့ၣ် တၢ်လံၣ်အီၣ်တၢ်နီၤ, တၢ်လံၣ်အီၣ်တၢ်ကရၢန့ၣ် ပှၤလံၣ်အီၣ်တၢ်န့ၣ်, ကြားဖြတ် န့ၣ် ခီပညီ လိမ်လည်နီၤ, တၢ်တရူးတၢ်ကတိၤခီပညီန့ၣ် လဲၤသးကဲမး, တၢ်ပှၤကိးတွဲဃုာ်ဝဲဒၣ်အတၢ်ကတိၤဖျၢၣ်န့ၣ် ပှၤကိးကလၢ ကြားဖြတ် ကြားဖြတ် န့ၣ်, ကြားဖြတ် ဒီးသ့ၣ်ညါဘၣ်န့ၣ် မ့ၢ် ကြားဖြတ် န့ၣ် မတၤလဲၣ်, ကြားဖြတ် န့ၣ် ပှၤလံၣ်အီၣ်တၢ်ကရူၢ်ကရၢလီၤနီၤ. ကလဲၣ်သိးန့ၣ် အဝဲဒၣ် ဒ်သိးသုးမီၤစိရိၤစုဒုၣ်စုတီၤဘၣ်မ့ၢ်လၢ BGF နီၤ, အဝဲဒၣ်ပၢပြးဒိၣ်စိန့ၢ်လီၢ်ကဝီၤန့ၣ် မၤဝဲဒၣ်တၢ်လံၣ်အီၣ်ကျိလံၣ်အီၣ်စ့ ကြားဖြတ် တၢ်ဖံးတၢ်မၤသ့ၣ်တဖၣ်တနံၣ်န့ၣ် န့ၢ်ဘၣ်ဝဲကျိၣ်စ့လၢ American dollar န့ၣ် 3.8 နီၤ, 3.8 billion မးနီၤ, 3.8 billion န့ၢ်ဘၣ်ဝဲဒၣ် မ့ၢ်လၢ BGF တခီန့ၣ် တနံၣ်န့ၣ် န့ၢ်ဘၣ်လၢ dollar န့ၣ် အကကွဲၢ် 700 ဘျဲၣ်ညါလီၤနီၤ, တၢ်တန့ၢ်ဘၣ်ခဲလၢာ် တၢ် 3.8 billion န့ၣ် တကၢ်ဘၣ်န့ၣ်က့နီၤ. အဝဲ န့ၢ်ဘၣ်ဝဲဒၣ် အကကွဲၢ် 700 ဘျဲၣ်, ကန့ၣ်အသိးန့ၣ် အဝဲဒၣ်သုးခိၣ်ဆံသူး BGF သ့ၣ်တဖၣ်န့ၣ် ဆၢထၢၣ်ဝဲန့ၣ်မးနီၤ, ခီပညီ န့ၢ်ဘၣ်ကျိၣ်စ့ဂ့ၤ, ဒီး ကြားဖြတ် န့ၣ် ဒ်သိးပတဲန့ၣ် ပှၤလံၣ်အီၣ်တၢ်မးနီၤ, အဒိမး ယတဲပျးတစဲးလံမးနီၤ, လံၣ်အီၣ်တၢ်န့ၣ်သ့မျိုးမျိုးမးနီၤ, ခီပညီန့ၣ် စ့အိၣ်လၢဘၣ်ပူၤန့ၣ် လံၣ်ဟ့ၣ်နၤမးနီၤ, လံၣ်အီၣ်တၢ်ဒီးစ့န့ၣ် ထုးနုာ်လၢအဝဲဒၣ်အဘၣ်ပူၤကၠီန့ၣ်မးနီၤ, ခီဒ်သိးလၢကလံၣ်အီၤနၤန့ၣ် အဝဲအိၣ်ဝဲမျိုးမျိုးနီၤ, ဒ်သိး casino စ့ၢ် အ company တၢ်ဖံးတၢ်မၤန့ၣ်ယါ, ဒ်သိးနကစ့ၣ်ဝင်စားဝဲဒၣ်တၢ်မၤန့ၣ် နကနုာ်လီၤကရၢပူၤန့ၣ် နုာ်လီၤမ့ၢ်န့ၢ်ဘျီ နသ့ၣ်ညါနက့ bank ဝဲ bank account နၤဘျီန့ၣ် ကဟံးကွံာ်နကျိၣ်နစ့မးနီၤ. တၢ်ဖံးတၢ်မၤလီၤန့ၣ် ခဲပှၤဘၣ်ဒိအါထီၣ်န့ၣ် ခဲန့ၣ် ပာ်ဖျါဝဲလၢကီၢ်အမဲရကၤနီၤ, ကီၢ်အမဲရကၤန့ၣ် ခဲန့ၣ် ပံၣ်မးမးနီၤ, ပှၤဂဲၤလိာ်ကွဲလၢအါထီၣ်နီၤ, အဝဲသ့ၣ်န့ၣ် သူဌေးသူယွၤဂ့ၤမတၤဂ့ၤ ပဒိၣ်ပပှၢ်ကျိၣ်စ့တဖၣ်န့ၣ်ယါ, ပှၤသ့ၣ်ညါအ bank account မတၤဘျီန့ၣ် ပှၤထုးန့ၢ်တၢ်, တၢ်မနုၤထုးဝဲဒ်တခဲလၢာ်ယဘၣ်န့ၣ် ကထုးဝဲတနီၤ ကပာ်တီၢ်ဝဲတနီၤန့ၣ်, တၢ်ဖံးတၢ်မၤလီၤန့ၣ် အနီၢ်ကီၢ်လီၤနီၤ. မ့ၢ်ဝဲတဲလၢကီၢ်ကၠီၣ်တဲၣ်ပူၤနာ်က့န့ၣ် အိၣ်ခဲလၢာ်တခီ, မ့ၢ်ကီၢ်ကၠီၣ်တဲၣ်ပူၤန့ၣ် တမ့ၢ်အအိၣ်လၢကီၢ်ကၠီၣ်တဲၣ်မး အိၣ်လၢ ထံဂုၤကီၢ်ဂၤနီၤ, အိၣ်လၢ Malaysia လၢ Indonesia လၢနပၤန့ၣ်, အဘၣ်မနုၤလဲၣ်, အပူၤတ့ၢ်ကွံာ် ယဖိခွါရၤန့ၣ် အဝဲ ဟးဃုသ့ၣ်ညါတၢ်န့ၣ်မးနီၤ, ဟဲက့ၤတဲကွံာ်ယၤ, တဲဝဲဒၣ် မ့ၢ်တ့နုာ်က့ 2000 န့ၣ် ပာ်ဒၣ်, 2000 န့ၣ် တလါန့ၣ် န့ၢ်ဝဲဒၣ် 40000 40000 ဒၣ်, ယကွၢ်လၢအဝဲဒၣ် 20 မျးကယၤတိမး, ယတဲအီၤတမ့ၢ်ဘၣ် တၢ်မၤဒ်န့ၣ်န့ၣ်, က့န့ၣ် မ့ၢ်န့ၢ် 20 မျးကယၤတိ ပှၤကျိၣ်စ့ဖးညါန့ၣ် ပှၤကတ့နုာ်လီၤဝဲဒၣ် ပှၤကမၤဒီဒူၣ်တထၢန့ၣ် နလဲၤဃုမၤလဲၢ်အဒၣ်န့ၣ်, နကန့ၢ်ဘၣ်က့လီၤ, ဖဲအလါမး 50000 60000, ဘျီနကပာ်ဖှိၣ်န့ၣ် ကလဲၤတ့နုာ်မုၢ်ခဲလၢာ်, တဘျီန့ၣ် ယတဲနၤတနၢ်ဘၣ်လၢခံဘျီန့ၣ် အမၤဝဲဒၣ်ဟီ, ဘၣ်လီၤတ့နုာ်က့န့ၣ် တုၤလၢ 5000 ညါလံ, လၢခံဘျီန့ၣ် တန့ၢ်နီတမံၤဘၣ်နီၤ, မ့ၢ်တခိၣ်န့ၣ် တလါ, ခီမ့ၢ် 1000 န့ၣ် တလါန့ၣ် 20000 န့ၣ် တၢ်ဟ့ၣ်အီၤမးနီၤ, 20000 ဝဲန့ၣ်, 20 မျးကယၤမးနီၤ, 20 မျးကယၤ, က့ဒီးနမ့ၢ်ပာ်လီၤ 20 မျးကယၤဒ်ဒီး, ပက့မိၢ်တကလီၢ် ပပာ်လီၤက့တခါန့ၣ် အ့ၣ်ဆ့ၣ်နီၤအီၣ်သ့ တကလီၢ်န့ၣ်, တလါန့ၣ် 2000 2000 နီၤ, လိၣ်မၤတၢ်နီတမံၤဧါ, အန့ၣ် အတမ့ၢ်ဘၣ်နီၤ, ဝဲဟံးတၢ်အါဘျီန့ၣ် တၢ်လီၤမၢ်လၢကၠီလီၤနီၤ, တုၤလၢတၢ်လီၤမၢ်လၢဘျီ အကၢ်သးမံမးနီၤ, မၤသးဒ်န့ၣ်ဘၣ်န့ၣ်, တၢ်န့ၣ် တၢ်ဖံးတၢ်မၤလီၢ်န့ၣ် တၢ်အိၣ်လၢ Malaysia ကီၢ်န့ၣ် တမ့ၢ်ကီၢ်ကၠီၣ်တဲၣ်ဘၣ်, ကီၢ်ကၠီၣ်တဲၣ်န့ၣ် တၢ်ကၢ်န့ၣ်တအိၣ်က့ဘၣ်, မ့ၢ်အိၣ်န့ၣ် ကီၢ်ကၠီၣ်တဲၣ်ပဒိၣ်န့ၣ် တတူၢ်လိာ်ဘၣ်နီၤ, လူၤဖီၣ်လူၤန့ၢ်န့ၢ်ဘျီဃီလီၤနီၤ. အဝဲန့ၣ် တၢ်ခါတၢ်ဖံးတၢ်မၤလၢန့ၣ် ကဲသးလၢကၠါဖၠးခဲလၢာ်မးနီၤ, တၢ်ကၠါဖၠးပှၤလံၣ်အီၣ်ကလၢသုတၢ်ဖံးတၢ်မၤနီၤ, အကၠါန့ၣ်အသိးန့ၣ် ခဲအံၤန့ၣ် အိၣ်ဆီလီၤသးဖဲ ရွှေကုက္ကို န့ၣ် တၢ်လၢကၠါဖၠးတၢ်မၤသ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်အပုံစံအမျိုးမျိုးမးနီၤ, တနီၤနီၤန့ၣ် အဝဲဒၣ်ဃုထၢဝဲဒၣ်လၢ ပှၤပိာ်ခွါလၢအဒိတၢ်ဂ့ၤဂ့ၤနီၤ, ပှၤပိာ်မုၣ်လၢအဒိတၢ်ဂ့ၤဂ့ၤန့ၣ် လီၤဝဲဒၣ်အဂီၤလီၤနီၤ, ဒ်သိးတၢ်ဖံးတၢ်မၤတဂၤ ခီမံၤတခါအံၤန့ၣ် နစ့ၣ်မ့ၢ်ဝံၤစါန့ၣ် ဟဲမၤသကိးတၢ်နီၤ, ဒ်သိးပတဲအဃိတမးနီၤ, ပှၤလၢစ့ၣ်မ့ၢ်ဝံၤစါတဖၣ်လဲၤနုာ်လီၤမၤသကိးတၢ်န့ၣ် အတဲတၢ်မုာ်မးနီၤ, ဃုန့ၢ်အခ့အပှၤန့ၣ် ဒီးပှၤလံၣ်အီၣ်တၢ်ဖိမးနီၤ ဘၣ်တဲတၢ်မုာ်မး, လဲၤ ပှၤနုာ်လီၤလီၤဒီးလၢပှၤကနုာ်လီၤရှဲယၤ ပှၤနုာ်လီၤကျိၣ်နုာ်လီၤစ့လီၤလၢခံလီၤန့ၣ် ဟံးအဝံပှၤတၢ်ပျးလီၤနီၤ, က့မိၢ်ပှၢ်မ့ၢ်နုာ်လီၤအါလီၤမးနီၤ, မ့ၢ်တခိၣ်ဒီးန့ၢ်ဝဲ, ဒ်သိးပတဲအဃိန့ၣ် နက့တကလီၢ်ကဟ့ၣ်လီၤနၤတလါ 2000, တကလီၢ် 2000 ဒီးအါမုာ်ရၤန့ၣ် တကကွဲၢ်န့ၢ်ခံကလီၢ် တလိၣ်မၤတၢ်အါန့ၣ် လိထူလီၤက့န့ၢ်လၢက့ဒီးန့ၣ်, လၢခံလၢလိထူလီၤလၢအကကွဲၢ်အကွဲၢ်လၢ 10 20 လီၤဒီး လီၤမၢ်ကျးဃံလၢ်လၢ်မးနီၤ. ဘၣ်ဃးတၢ်ဖံးတၢ်မၤတခါအံၤန့ၣ် ကၠါဖၠးတၢ်မၤန့ၣ် ခဲအံၤန့ၣ်လၢ ပဝဲဒၣ် ရွှေကုက္ကို မး မြဝတီ လီၢ်ကဝီၤန့ၣ် ခဲအံၤန့ၣ် ပှၤလၢ အမံၤပၣ်ဃုာ်န့ၣ် ခဲအံၤလၢပူၤတ့ၢ်န့ၣ်အသိးန့ၣ် ပသ့ၣ်ညါလံမးနီၤ, ပကွဲးဖျါဝဲဒၣ်ခဲအံၤန့ၣ်ဒီး မ့ၢ်ဝဲဒၣ် သုးခိၣ်ဆံသူမးနီၤ, ဒီးသုးခိၣ်ဒိၣ်မိၢ်သိးဒီးတ့ဝ့နီၤ, တကးဒံးဘၣ် စဲကၠီၤလၣ်နီၤ, စဲကၠီၤန့ၣ်အိၣ်လၢ DKBA အကရၢဘၣ်န့ၣ်, အဝဲန့ၣ်ဘၣ်ဃးလၢ ကၠါဖၠးတၢ်မၤခဲလၢာ်နီၤ, တကးဒံးဘၣ်ခဲအံၤန့ၣ် ပၣ်ဃုာ်ဒီး ပဝဲဒၣ် ပဒိၣ် လၢပူၤတ့ၢ်ကွံာ်အဝဲဒၣ် ထံဂုၤကီၢ်ဂၤ မ့ၢ်တၢ်ဒီသဒၢ ကကွၢ်ယဲဝံၤယနီၤ အမံၤလၢ ဖုရီကၠီခဲမးနီၤ, ပၣ်ဃုာ်ယအမံၤန့ၣ် ဘၣ်ဆၣ်နာ်က့န့ၣ် အဝဲန့ၣ် ဘၣ်ဆၣ်နာ်က့န့ၣ် တဲဒၣ် ပှၤလၢကဃုန့ၢ်ဝဲအသက်သေထောက်ထားလၢအတၢ်ကမၣ်န့ၣ် ပှၤဃုတဘၣ်ဘၣ်, အဝဲပကွဲးဖျါယဲန့ၣ်မးနီၤ, ဒီး ဘၣ်ဃးလၢ ကၠါဖၠးတၢ်မၤအကျါန့ၣ် ဒ်သိးလၢသုးခိၣ်ဆံသူ သုးခိၣ်တ့ဝ့ အဝဲဒၣ် စဲကၠီၤလၣ်သ့ၣ်တဖၣ်နာ်က့န့ၣ် တရူးနာ်က့န့ၣ် ကထုးထီၣ်ဝဲ လံာ်လဲၢ်လၢ မ့ၢ်အီၤလဲၣ်ဖီၣ်န့ၣ် အလံာ်တအိၣ်က့ဘၣ်နီၤ, မ့ၢ်ပှၤဖီၣ်န့ၣ် အိၣ်လီၤလၢပှၤတဲတၢ်ဖံးတၢ်မၤအကျါန့ၣ် ဘၣ်ဖိသဲစးဘၣ် ဘၣ်လီၤမၢ်န့ၣ် အတဲယဲနီၤ, လၢကထုးထီၣ်ဝဲဒၣ်လံာ်လဲၢ်လၢကဘၣ်ဖီၣ်ဝဲ လီၤတံၢ်လီၤဆဲးန့ၣ် တအိၣ်ဒံးမး တရူးတထုးထီၣ်ဘၣ်, တၢ်မၤဖးန့ၣ် အဘၣ်ဃးလၢတရူးမးနီၤ. ဒ်သိးလၢပူၤတ့ၢ်လၢ ယိၤဒိၣ်ကလံၤစိးလီၢ်ကၤန့ၣ် ပှၤတသ့ၣ်တဖၣ်န့ၣ် ပှၤန့ၢ်န့ၢ်ဝဲဝံၤအလီၢ်ခံန့ၣ် ပှၤသ့ၣ်တဖၣ်န့ၣ် ဟဲက့ၤနုာ်လီၤအိၣ်ကဒါက့ၤလံနီၤ, ဟဲက့ၤနုာ်လီၤအိၣ်လၢ ပဝဲဒၣ်ကီၢ်ကၠီၣ်တဲၣ်ဒီးအဝဲဒၣ် ကညီကီၢ်အဆၢမးနီၤ, ဟဲက့ၤနုာ်လီၤအိၣ်န့ၣ်အဃိန့ၣ် ခဲန့ၣ် အိၣ်ဆီလီၤသးန့ၣ် ကတုၤလၢတၢ်ကစီၣ်ပာ်ဖျါအပူၤတ့ၢ်န့ၣ် တုၤလၢဝဲဒၣ် ဖယါသုံးဆူလံနီၤ, ဃိၣ်သၢဖျၢၣ်လံ, ဃိၣ်သၢဖျၢၣ်န့ၣ်ကအိၣ်က့နီၤ, ဒီးရွှေကုက္ကိုန့ၣ် အဝဲဒၣ် မ့ၢ်အဝဲဒ်ဒီး KK Park စ့ၢ်န့ၣ်နီၤ, KK Park န့ၣ်က ကိးဝဲကိးလၢ စဲကၠီၤလၣ်န့ၣ် ကအိၣ်ဖဲ KK Park န့ၣ်နီၤ, အဝဲဒၣ် တၢ်လံၣ်ကလၢတၢ်ဖံးတၢ်မၤအဝဲၤလၢခိၣ်သ့ၣ်တဖၣ်နီၤ, ကန့ၣ်တရူးဃီန့ၣ် ဒီးပှၤလၢ ပှၤန့ၣ်န့ၣ် အဝဲဒၣ် ကြားဖြတ် အကရၢသ့ၣ်တဖၣ်န့ၣ် လၢယိၤဒိၣ်ကလံၤစိး ယိၤဒိၣ်ကလံၤစိး ယိၤဒိၣ်လၢမုၢ်ထီၣ်တပၤနီၤ အက့ၤအိၣ်ဆီလီၤသးဖဲန့ၣ်က့နီၤ. ဘၣ်ဆၣ်ဖဲန့ၣ်နာ်က့န့ၣ် အိၣ်ဝဲလၢအစှၤဒၣ် ဟဲက့ၤနုာ်လီၤအါကတၢၢ်လၢဝဲဒၣ်ကညီကီၢ်စဲၣ်ဘၣ်လီၤနီၤ. ကညီကီၢ်စဲၣ်ဖဲမၠၣ်ဝတံၤလီၢ်ကဝီၤန့ၣ်နီၤ. ကန့ၣ်အဃိန့ၣ် ပှၤလၢအတူၢ်လိာ်တၢ်ဖဲန့ၣ်ဒီး မ့ၢ်ဝဲဒၣ် ဝဲဒၣ်သုးခိၣ်ဆံၣ်သူနီၤ သုးခိၣ်မိၢ်သူဒီး သုးခိၣ်တ့ၢ်ဝ့ ပှၤတူၢ်လိာ်တၢ်ပှၤသၢဂၤန့ၣ် အဝဲဒၣ်ဟဲက့ၤနုာ်လီၤဖဲန့ၣ်ဒီး မၤဒီးဝဲဒၣ်တၢ်လံၣ်အီၣ်ကျိလံၣ်အီၣ်ဆ့ တၢ်ဖံးတၢ်မၤသ့ၣ်တဖၣ်မ့ၢ်နီၤ. မ့ၢ်သုးခိၣ်တ့ၢ်ဝ့ဃီန့ၣ် ဟံးဝဲမူဒါလၢ ဘၣ်ဃးလၢလီမူအူနီၤ ဘၣ်ဃးလၢဝဲဒၣ်လီကျိၤနီၤ အ phone line သ့ၣ်တဖၣ်န့ၣ် အဝဲဃုန့ၢ်ဝဲမး ဆဲးကျိးလၢကီၢ်ကၠီၣ်တဲၣ် ပကီၢ်ကၠီၣ်တဲၣ်ဆှၢန့ၢ်အီၤ နာ်က့ဘၣ်ဃးလၢ phone line သ့ၣ်မူအူသ့ၣ်န့ၣ် တၢ်ကစီၣ်န့ၣ် ဟးထီၣ်ကဲန့ၣ် ပဖၠးတဲာ်လံ မူကိမူကိန့ၣ် ဖၠးတဲာ်လံ ကၠိဖိန့ၣ် ပဟ့ၣ်လီၤကဒါလံ တၢ်န့ၣ် တၢ်ဘၣ်ဘျုးအိၣ်ကိးပၤနီၤ အိၣ်လၢတၢ်ကစီၣ်ကဟးထီၣ်အသိး ပှၤဖၠးတဲာ်လံ ပှၤဆိကမိၣ်မုၢ်န့ၣ် ပှၤဖၠးတဲာ်လံ ဘၣ်ဆၣ်လၢခံန့ၣ် ဖၠးတဲာ်ဝဲတကၠိတလီၢ်လီၤန့ၣ် ပှၤက့ၤပျဲနုာ်ဒၣ် ပှၤဖၠးတဲာ်မုၢ်ဒီးညီလီၤဒီး နဖျိးလီၤကွံာ်ဝဲဒၣ် အဖၠူအခလိာ်တဖျၢၣ်ဒီးဝံၤဖဲန့ၣ်နီၤ ဒီးအိၣ်လီၤတလါဘျီန့ၣ် နက့ၤအိးထီၣ်ကဒါဒီး မုၢ်န့ၣ်က့ၤလဲၤလီၤလီၤလီၤမးနီၤ. တၢ်မ့ၢ်လၢနဖၠးတဲာ်လံ အဝဲဒၣ်မၤတဲာ်လံန့ၣ် ကဘၣ်ထုးထီၣ်ကွံာ်ကျးဃ့လၢမုၢ်တၢ်သ့ၣ်မတၤသ့ၣ် မ့ၢ်တယါန့ၣ် နအသ့နီၤ. မ့ၢ်လၢနတဲဖၠးတဲာ်လံဒီးမုၢ်န့ၣ် နဝံလီၤကွံာ်အခလိာ်ဒီးလီၤမးနီၤ. လၢမုၢ်ပျံၤလိၤန့ၣ် ပှၤနဖျိးလီၤကွံာ်အပျံၤလၢပှၤဆှၢဃီၤလၢကီၢ်ယီၤတပၤန့ၣ် အပျံၤအိၣ်သၢဘိန့ၣ် ဖျိးလီၤကွံာ်ထဲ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 ဝံၤဒီး မုၢ်ဒီး ပတုာ်ဝဲသးကၠီန့ၣ်မးနီၤ. တမ့ၢ်တၢ်အကီဒီး ကန့ၣ်လီကျိၤနာ်က့ကန့ၣ်န့ၣ် နတဲနဖၠးတဲာ်နာ်က့ဒီး နဖၠးတဲာ်တကၠိဖိ လၢပှၤလိၣ်ဘၣ်ဘျီ နက့ၤစဲးထီၣ်ကဒါဒီးထဲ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  မုၢ်လီကျိၤန့ၣ် က့ၤနုာ်ဒီးရဲၣ်ဒီးလၢ ကီၢ်ပယီၤပူၤမးနီၤ. ကန့ၣ်တၢ်ဖံးတၢ်မၤသးပၤန့ၣ် အူတရံးသးဖဲလီၢ်ကဝီၤန့ၣ် အါကတၢၢ်လီၤမးနီၤ. ခီဖျိတအူလံသးအဃိန့ၣ် ဘၣ်ဃးလၢနတဲမ့ၢ်ကအိၣ်တၢ်ကရၢကရိလၢ USIP တဖုနီၤ အဝဲဒၣ် တၢ်ကရၢကရိတဘျုးဖုညါ လၢမဟါကအိၣ်တဖုန့ၣ် ဘၣ်ဃးလၢ Justice for Myanmar တဖုနာ်က့န့ၣ် အဝဲန့ၣ် တီၣ်ထီၣ်တၢ်ဂ့ၢ်တၢ်ကျိၤ တၢ်ဖုန့ၣ် အဝဲဃုသ့ၣ်ညါဝဲလၢခဲအံၤန့ၣ် တၢ်ခဲအံၤန့ၣ် အဝဲဒၣ် ကီၢ်အမဲရကၤန့ၣ် ဘၣ်ဒိဝဲအါမးနီၤ. တဲဝဲဒၣ် ကီၢ်အမဲရကၤန့ၣ် ပှၤသထ့သကၢသ့ၣ်တဖၣ်န့ၣ် ဘၣ်ဒိအါယံၤ ပဒိၣ်ပပှၢ်န့ၣ် ဘၣ်ဒိယံၤ ကန့ၣ်အဃိန့ၣ် ခဲအံၤန့ၣ် USIP တဖုန့ၣ် ဃ့ထီၣ်ဝဲလၢကီၢ်အမဲရကၤန့ၣ် ကဘၣ် ပာ်ဖှိၣ်မၤသကိးလၢပှၤကဘၣ်န့ၢ်န့ၢ်ဝဲဒၣ်ဖံးတၢ်မၤသ့ၣ်တဖၣ်မးနီၤ. ကန့ၣ်အဃ့ထီၣ်ဝဲဒၣ် တၢ်မၤအမဲရကၤန့ၣ်ဃီန့ၣ် အဝဲအိၣ်ယံၤနီၤ အိၣ်ယံၤတၢ်ဘၣ်ဒိနာ်က့န့ၣ် အဝဲ ဘၣ်တဲဒ်လဲၣ် အတအဲၣ်ဒိးမၤဆူၣ်သးဘၣ် တၢ်မ့ၢ်တၢ်ဘၣ်ဒိအဆါဆါလီၤန့ၣ် တဲတဘၣ်ဘၣ်နီၤ. ခဲန့ၣ် ပှၤမ့ၢ်မၤအဲၣ်ဒိးမၤ န့ၢ်န့ၢ်န့ၣ် ကမ့ၢ်လၢတရူးလီၤမးနီၤ. ဒီးတရူးဃီနာ်က့န့ၣ် တဲဝဲဒၣ်လၢကထုးထီၣ်လံာ်လဲၢ်လၢကဘၣ်ဖီၣ်ဝဲဒၣ် သုးခိၣ်ဆံၣ်သူးသ့ၣ်န့ၣ် တအိၣ်ဘၣ်မးနီၤ. မ့မ့ၢ်လၢလီၢ်ကၤအံၤပူၤတ့ၢ်ဝဲန့ၣ် အဝဲထုးထီၣ်လံာ်ထုးထီၣ်လဲၢ်လၢ ဘၣ်ဖီၣ်မးနီၤ. မ့ၢ်မ့ၢ်အီၤလဲၣ်န့ၣ် မ့ၢ်မ့ၢ်အီၤလဲၣ် မ့ၢ်လဲၤတဖီၣ်န့ၣ်ဘၣ်ဒီး အဝဲဒၣ် ဟ့ၣ်ဂံၢ်ဟ့ၣ်ဘါနီၤ စနၢ်စနူဝဲလၢ တၢ်ဖီၣ်စုကဝဲၤ MNDAA TNLA ဒီး AA သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒီး န့ၢ်န့ၢ်ဝဲဒၣ်ကျါန့ၣ် ထီၣ်န့ၢ်သ့ကွံာ်ခူဝ့ၢ်ကၠီဘျီဒီး ပှၤတဖုန့ၣ်ဒီး ပှၤဖီၣ်ဆှၢန့ၢ်က့ၤကၠီမးနီၤ လၢတရူးကီၢ်ဘၣ်န့ၣ် တကးဒံးဘၣ်တရူးန့ၣ် ပှၤဖီၣ်ဆှၢန့ၢ်မးလၢ ပှၤလၢအဘၣ်ဘျးဃုာ်ဒီး တၢ်လံအကျိၤလံအစ့လၢကီၢ်ပယီၤသုးခိၣ်သုးနၢ်လၢအဒိၣ်ထီသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢမ့ၢ်အီၤလဲၣ်န့ၣ် မ့ၢ်မ့ၢ်အီၤလဲၣ်ဖီၣ်န့ၣ် မ့ၢ်အီၤလဲၣ်န့ၣ် ဖီၣ်ထီၣ်ဝဲတဘျုးဂၤလံနီၤ. အဝဲန့ၣ် မၤဝဲနီၢ်ကီၢ်လီၤမးနီၤ. ကန့ၣ်အသိးန့ၣ် ခဲအံၤန့ၣ်လၢ အံၤတပၤန့ၣ် နတဲန့ၣ်တဖီၣ်နီၤ ဝဲတတဲနာ်က့န့ၣ် မုၢ်တနံၤန့ၣ် မ့ၢ်အီၤလဲၣ်န့ၣ် ဖီၣ်သုးခိၣ်ဆံၣ်သူးညီညီန့ၣ် သ့ကဒါလီၤနီၤ. ဖီၣ်လီၤဆှၢအီၤလၢတရူးအိၣ်သ့ခဲလၢာ်လီၤနီၤ. မ့တမ့ၢ်န့ၣ် အကစံၣ်ဝဲဖဲလဲၣ်တပၤဒီးတယၤတဘၣ်ဘၣ်နီၤ. ကစံၣ်ကီၢ်ကၠီၣ်တဲၣ်တပၤ ကီၢ်ကၠီၣ်တဲၣ်ဒီး မ့ၢ်စံၣ်ကီးဘၣ်ဒီးတူၢ်လိာ်ဝဲဘၣ်နီၤ. ဘၣ်ဆၣ်န့ၣ်တၢ်ကစီၣ်န့ၣ် ဟးထီၣ်ဒီးဃီနီၤ ပှၤတကွဲးဖျါဝဲဖျဲၣ်ရှဲရှဲပျီပျီဘၣ်နီၤ. ပှၤကွဲးဖျါလၢကဒုကယီၤမးနီၤ. ဘၣ်မနုၤလဲၣ် လၢကီၢ်ကၠီၣ်တဲၣ်တပၤန့ၣ် သထ့သကၠွဲသ့ၣ်တဖၣ်န့ၣ် အတၢ်ဘၣ်ဘျုးအိၣ် မၤသကိးတၢ်န့ၣ် အိၣ်ဒီဒူၣ်ဒီထၢမးနီၤ. ဒီးနဆိကမိၣ်ကွၢ် နမၤသကိးတၢ်န့ၣ် မ့ၣ်အူတဟဲဃီၤလၢကီၢ်ကၠီၣ်တဲၣ်တပၤန့ၣ် နခီမနုၤန့ၣ် သထ့ဖးဒိၣ်ဖးစၢၤ မ့ၢ်တမၤသကိးတၢ်ဘၣ် မ့ၣ်အူလဲၤဃီၤကန့ၢ်ဧါနီၤ. ကန့ၣ်အဃိန့ၣ် အကဲဘျုးကဲဖှိၣ်ခဲလၢာ်လီၤမးနီၤ. တၢ်ဝဲနာ်က့ ပမ့ၢ်အိၣ်ဘၣ်ကွံာ်လၢမဲဆီးလၢန့ၣ် ပကလဲၤနုာ်လၢန့ၣ် ပကမၤတဂၤယၤသ့ၣ်ညါနီၤ. တၢ်န့ၢ်ဝဲဒၣ်လီၢ်ညီက မၤတဘၣ်လၢၤဘၣ်နီၤ. အိၣ်မူတကၠိလီၤ မ့ၢ်န့ၢ်ဘၣ်က့မ့ၢ်ညီဒီး မၤတကွၢ် မ့ၢ်ကဲဒိၣ်ထီၣ်ဘျီဒီး သုးဝံၣ်သးဃဲးကန့ၣ်ဘၣ်. တၢ်မ့ၢ်န့ၣ် နမ့ၢ်နုာ်လီၤကရၢကရိပူၤန့ၣ် နမ့ၢ်မၤဘၣ်လၢၤန့ၣ် နသုးဝံၣ်သးတချၢကန့ၢ်လၢၤဘၣ်. နကဘၣ်အိၣ်ဖဲန့ၣ်တုၤလၢ နသးသမူဟးထီၣ်တစုလီၤနီၤ. နဟးထီၣ်ဝံၤန့ၢ်ဘၣ်လၢ ကတၢ်ကရၢကရိဘျီန့ၣ် ဒီးဘၣ်တၢ်ကစီၣ်ခါန့ၣ် ယကတဲပှဲၤနီၤ ယကတဲဒီးလၢ ယကတဲဒီး တၢ်ကစီၣ်အိၣ်ဝဲလၢသုးက့လွံၢ်တၢ်ဒုးကစီၣ် ဖုဖုကိးတဘိနီၤ. တဲဖဲကၠိစိၣ်ကီၢ်ဆၣ်ကိးပူၤမးနီၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်န့ၣ် ဟဲ အသုးကျိၤဒီးနီၤ ဟဲထီၣ်ဝဲလၢချံကဘီနီၤ စစ်သင်္ဘောမးနီၤ. တၢ်လဲၤနုာ်လီၤခးခံသီစဲးဒဲးနီၤ တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်လၢကၠိဆူကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်ဒီးနီၤ ဟဲထီၣ်ဝဲလၢသုးကဘီထံန့ၣ် တၢ်လဲၤနုာ်လီၤခး တံာ်တာ်ဝဲဒၣ် ဆဲးတဲအိၣ်ဒၣ်ခံသီလံနီၤ. မ့ၢ်လၢကၠိဆူကီၢ်ဆၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်ပာ်ဖှိၣ်မူဘၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢလါမ့ၤ 22 သီ ဂီၤခီ အနၣ်ရံၣ် 10 ဆၢကတီၢ်နီၤ ဖဲကၠိဆူကီၢ်ဆၣ်လၢ ဘဲးဒနဲသဝီနီၤ ကရူၢ်ပူၤန့ၣ် ဖဲမါကၠံထံကျိအကိပူၤ ဒုၣ်ဒါသုးမီၤစိရိၤအသုးကဘီထံဟဲထီၣ်ဝဲအဆၢကတီၢ်န့ၣ် ဟဲထီၣ်အသုးကျိၤဟဲထီၣ်မးနီၤ ပၣ်ဃုာ်ဝဲဒၣ်ဒီးဒုၣ်ဒါသုးမီၤစိရိၤက့ၤဒၣ်ဝဲဒၣ်ပၠူစီထံက့ၤ ပၣ်ဃုာ်မၤသကိးဝဲသုးကျိၤဟဲထီၣ်အဆၢကတီၢ်န့ၣ် ပဝဲဒၣ်တၢ်ပၢဆှၢကရူၢ်ကရၢတကပၤန့ၣ် လဲၤဃုသ့ၣ်ညါဘၣ် လဲၤဃုသ့ၣ်ညါလဲၤကွၢ်အဆၢကတီၢ်မးနီၤ ဖဲမါကၠံထံကျိသဝီ ထံကျိအကိပူၤန့ၣ်နီၤ အဝဲဒၣ် ပၠူစီထံအချံ အိၣ်ခိးဝဲဒၣ်အသုးကျိၤဟဲထီၣ်ယါနီၤ ဟဲထီၣ်ဝဲဒီးကဆှၢထီၣ်ဝဲလၢထံကျိဖိယါန့ၣ် ဖဲန့ၣ်အဆၢကတီၢ်န့ၣ် ပဝဲဒၣ် တၢ်ပၢဆှၢကရူၢ်လဲၤထံၣ်ဝဲဒီးခးလိာ်သးတၢ်ဒုးကဲထီၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ခးလိာ်သးခံအီၤဂ့ၢ်ပှၤန့ၣ် ကဲထီၣ်ဝဲဒၣ် စှၤမနံၣ်ဖိလီၤနီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤတကပၤန့ၣ် တၢ်သံတၢ်ဘၣ်ဒိဘၣ်ထံးဃီန့ၣ် အိၣ်အါတအိၣ်န့ၣ် တၢ်ဃုသ့ၣ်ညါဘၣ်ဖဲမ့ၢ်လီၤနီၤ. ဝဲတၢ်ပၢဆှၢကရူၢ်ပှၤတၢ်ဘၣ်ဒိဘၣ်ထံးတအိၣ်ဝဲဘၣ်ဒီးဂုၤဝဲလၢခံန့ၣ်လီၤနီၤ. ဒ်န့ၣ်အသိးလၢလါမ့ၤ 23 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ်နာ်က့န့ၣ် ဖဲ ရှီတီမီၣ်နီၤ သဝီ ဒုၣ်ဒါသုးမီၤစိရိၤအသုးကဘီထံဟဲထီၣ်ဝဲဒၣ် အဝဲဒၣ်ကဘီထံအနၢ်ပၢၢ်န့ၣ် 116 နီၤ. ကဘီထံတဘ့ၣ်န့ၣ် ပဝဲတၢ်ပၢဆှၢကရူၢ်ကရၢသ့ၣ်တဖၣ်န့ၣ် ခးကၠိဝဲဒၣ်ဒီးကျိဖးဒိၣ်ဒီးကျိဖိ အိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤတကပၤနာ်က့န့ၣ် တၢ်သံတၢ်ဘၣ်ဒိဘၣ်ထံးဃီန့ၣ် တၢ်တသ့ၣ်ညါဒံးဘၣ်နီၤ တၢ်ပီၣ်နီၣ်နီၣ်န့ၣ်မ့ၢ် မၤတၢ်သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤဖဲန့ၣ် မ့ၢ်ဝဲဒၣ်လၢ ကၠိဆူကီၢ်ဆၣ်နီၤ ကမျၢၢ်တၢ်ဒီသဒၢသုးမုၢ်ဒိၣ်ဖဲန့ၣ် သုးပာ်ဖှိၣ်တဖၣ် ဒီးတနီသရံၣ် အဝဲဒၣ်သုးပၠီကၠါကရၢနီၤ ဒီးတနီသရံၣ် ပကဖ သုးပာ်ဖှိၣ်သ့ၣ်တဖၣ် ပာ်ဖှိၣ်မၤသကိးဝဲဒၣ် လဲၤခးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အမ့ၢ်လၢသုးက့လွံၢ်ထီၣ်ကဝီၤတၢ်ဒုးကစီၣ်ဖဲတဘိနီၤ တၢ်ဒုးကစီၣ်လီၤဂာ်တအိၣ်ဝဲဒီးအိၣ်ဝဲဒၣ် တၢ်ဘၣ်ဒိဘၣ်ထံးတၢ်သံတၢ်ဆါဒီး တသ့ၣ်ညါဘၣ်န့ၣ် ဒုၣ်ဒါသုးမီၤစိရိၤနီၤ. ယကစးတဲဒီး ယတဲဘၣ်လၢအကၠ့ကၠီလီၤနီၤ. တဲဆိလၢဝ့ၢ်နီၤ, တဲဝ့ၢ်န့ၣ် ကီၢ်ပယီၤဒီတဘ့ၣ်မးနီၤ, ဖဲ ဒုၣ်ဒါသုးမီၤစိရိၤဟံးန့ၢ်စိတၢ်စိတၢ်ကမီၤလၢခံန့ၣ် ပှၤသ့န့ၢ်ဝဲဒၣ်ဝ့ၢ်န့ၣ် ခဲလၢာ်န့ၣ်အိၣ်ဒီး 59 ဖျၢၣ်လံနီၤ. လၢခံကတၢၢ်န့ၣ် ပှၤသ့န့ၢ်ဝဲဖဲတိစၢ်အဝ့ၢ်မးနီၤ, ဖဲတိစၢ်အဝ့ၢ် ဒုၣ်ဒါသုးမီၤစိရိၤ အသုးကလၢၤဒီးအဝ့ၢ်နီၤ, လၢဆီကီၢ်စဲၣ်တကပၤန့ၣ် ပဝဲဒၣ် ဆီသုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ် ထိန်းချုပ်ဝဲန့ၣ်ခဲလၢာ်န့ၣ် ပၢပြးဒိၣ်စိကၠီလံနီၤ. ပာ်ဖှိၣ်ဒီးဝ့ၢ်တဖျၢၣ်န့ၣ် ခဲလၢာ်န့ၣ် အိၣ်ဒီး 59 ဖျၢၣ်နီၤ, လၢအပူၤန့ၣ် 58 ဖျၢၣ်နီၤ, အါထီၣ်ဖဲန့ၣ်တဖျၢၣ်န့ၣ် 59 ဖျၢၣ်နီၤ. ဝ့ၢ်ခဲလၢာ်န့ၣ် 59 ဖျၢၣ်န့ၣ် ဝ့ၢ်အနီၣ်ဂံၢ်တၢ်မံၤတတဲလၢၤဘၣ်နီၤ. ပှၤသ့န့ၢ်ဝ့ၢ်ဃီန့ၣ် အိၣ်ဝဲဒၣ် အဝဲ ဆီနီၤ, အဝဲဒၣ်ဆီန့ၣ် ဆီကီၢ်စဲၣ်န့ၣ် ဝ့ၢ်န့ၣ် တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10 11 12 13 13 ဖျၢၣ်ညါနီၤ. အဝဲဒၣ် ဆီကီၢ်စဲၣ်နီၤ, ဆီကီၢ်စဲၣ်န့ၣ် 13 ဝ့ၢ်နီၤ. မ့မ့ၢ်လၢရခၢၣ်န့ၣ် တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10 နီၤ. အဝဲဒၣ်အဝ့ၢ်ဖျၢၣ် 10 နီၤ. အမံၤအိၣ်ခဲလၢာ်နီၤ, အမံၤဖျၢၣ်ပြံတလၢန့ၣ် ယတဖးပျးလၢၤဘၣ် ယတဲဖျါလၢယလၢနီၤ. မ့ၢ်လၢ စကဲဟီန့ၣ် အိၣ်ဝဲဒၣ် စကဲန့ၣ် စကဲန့ၣ် အဝဲဒၣ်တဖျၢၣ်ခံဖျၢၣ် သၢဖျၢၣ်လွံၢ်ဖျၢၣ် ဝဲလွံၢ်ဝ့ၢ်လီၤနီၤ. မ့ၢ်လဲၣ် အဝဲဒၣ် ခမ်းဘးန့ၣ် ခမ်းဘးန့ၣ် စကဲပူၤနီၤ. အဝဲဒၣ်စကဲ အဝဲဒၣ်လၢ ကအိၣ်ဝဲလၢစကဲပူၤ, မ့မ့ၢ်ဝ့ၢ်ပူၤလၢ်ဃီန့ၣ် မ့ၢ်ဝဲဒၣ်လၢဆီကီၢ်စဲၣ်ဘၣ်နီၤ. ကန့ၣ်အဃိလၢစကဲန့ၣ် အဝ့ၢ်ဖျၢၣ်ကးတဲဘၣ်နီၤ, ကွဲးဝဲဒၣ် ခမ်းဘးနီၤ, မြို့သစ်, မော်လူ, ရွှေပြည်အေးနီၤ, ဒီး မော်လူနီၤ ရွှေပြည်အေး ဝ့ၢ်လွံၢ်ဖျၢၣ်လီၤနီၤ. လၢစကဲန့ၣ် အဝ့ၢ်ဖျၢၣ်ကးမးနီၤ. ကချ့ၣ်ကီၢ်စဲၣ်နာ်က့န့ၣ် တဘျုးဖျၢၣ်က့နီၤ, ကချ့ၣ်န့ၣ် တၢ ခံ သၢ လွံၢ် ကချ့ၣ်ကီၢ်စဲၣ်န့ၣ် လွံၢ်ဝ့ၢ်နီၤ, လွံၢ်ဝ့ၢ်ကးဝဲလဲၣ်နီၤ, တၢ်ဖီလာ်န့ၣ် ဆၢလီၤနီၤ, လွဲၢ်ကဲၤန့ၣ်နီၤ, လွဲၢ်ကဲၤနီၤ, မၣ်စံၣ် လွဲၢ်ကဲၤ နၢ်စံၣ်နီၤ, မြို့လှ, စ့ၣ်ဘိၣ်, အ့ၣ်ကၠၣ်ယၣ်ဒီး စွန်ဘြၣ်ဘိၣ်, တဘျုးဖျၢၣ် ယဲၢ်ဖျၢၣ်ဃုဖျၢၣ်လံက့နီၤ. အါကတၢၢ်ဝဲဒၣ်လၢ ယိၤဒိၣ်ကလံၤစိးမးနီၤ, အန့ၣ်ပသ့ၣ်ညါလံမး. တၢ်မၤလၢကရ့ၣ်နံၤနာ်က့န့ၣ် တၢ ခံ သၢ လွံၢ် ယဲၢ် ဃု နွံဖျၢၣ်နီၤ. တၢ ခံ ဃု နွံဖျၢၣ်န့ၣ် မိၢ်ဘဲမး, မိၢ်ဘဲ နၢ်ဖဲ ကိၣ်ဒံၣ်မီၤစိၤ, တဘျီန့ၣ် ရှါဒီနီၤ, ယွၤသ့ၣ်, မဲာ်စဲးနီၤ ဝ့ၢ်နွံဖျၢၣ်နီၤ. မ့မ့ၢ်လၢဝဲဒၣ်ကညီကီၢ်စဲၣ်ဒီး ပာ်ဖျါဝဲဒၣ် ဖၣ်ပူၣ်မးနီၤ, ဖၣ်ပူၣ်ဒီးသင်္ဃန်းညီနောင်ဒီးဝဲဒၣ် ကၠဲးဒိနီၤ, ကၠဲးဒိန့ၣ်ကဝ့ၢ်ယံၤမးနီၤ, သင်္ဃန်းညီနောင်ကဝ့ၢ်ယံၤ အဃိန့ၣ် တမ့ၢ်လၢ ဝ့ၢ်ခဲလၢာ်မးနီၤ, ဝ့ၢ်ဖိမးနီၤ. ဖၣ်ပူၣ်ဂီၤဒုဒီး ကီၢ်ရ့ၣ်ဝ့ၢ်မးနီၤ, ခယဲၣ်မြို့တော် ကဲ ဝဲဒၣ်ကညီကီၢ်စဲၣ်န့ၣ် သၢဖျၢၣ်နီၤ. ဒီးလၢအပူၤတ့ၢ်ကွံာ်န့ၣ်လၢမိၢ်သုးက့သၢတပၤန့ၣ် အသ့န့ၢ်ဝ့ၢ်န့ၣ် ဘၣ်တန့ၢ်ဘၣ်နီၤ, မ့ၢ်လၢပှၤလဲၤထီၣ်သ့ထီၣ်သ့ကဲဒၣ် ဒ်သိးကဆ့ၣ်နီၤအဃိန့ၣ် တပာ်ဖျါစရီဘၣ်နီၤ. မ့ၢ်တၢ်သၢဖျၢၣ်ဒ် ခီပညီမီၤစိရိၤကဆ့ၣ်နီၤတန့ၢ်ဒံးဘၣ်န့ၣ် အိၣ်ဝဲလၢတၢ်သ့န့ၢ်အစရီကျါမးနီၤ. ဖၣ်ပူၣ်နီၤ, သင်္ဃန်းညီနောင်ဒီး ကၠဲးဒိ လၢဝဲကညီကီၢ်စဲၣ်တပၤ ခဲလၢာ်န့ၣ်အိၣ်ဝဲဒၣ် 59 ဖျၢၣ်မးနီၤ. ဒီးဖဲမဟါတနံၤဒ်သိးမီၤစိရိၤတၢ်သံစရီဒီးနီၤ, တၢ်အိၣ်တဘျုးဂၤဖိကဲန့ၣ် တဲဘၣ်မိၢ်သရၣ်နီၤ, မ့ၢ်အိၣ်ဆှါဂၤဂၤလီၤဒီး တဲဃုတမုာ်လဲၣ်နီၤ. မဟါတနံၤန့ၣ် ပာ်ဖျါအါကတၢၢ်ဝဲဒၣ်ကညီကီၢ်စဲၣ်မးနီၤ, ကပၣ်ဃုာ်ဝဲဒၣ်ဒီးဖုဆံမုၢ်တၢ်ဒုး ပာ်ဖျါဃီနီၤ. ကမ့ၢ်နီၤ ကွဲးလီၤဝဲလၢကညီကီၢ်စဲၣ်ဝဲကီးတရံးကီၢ်ဆၣ်ပူၤမးနီၤ, အသံဝဲဒၣ် 68 ဂၤနီၤ. ဒီးပှၤဖီၣ်သမူန့ၣ် 48 န့ၣ် တၢ်တခါန့ၣ်လီၤနီၤ. ခဲလၢာ်န့ၣ် အတၢ်သံဝဲဒၣ်လၢလၢဘၣ်န့ၣ် ပာ်ဖှိၣ်ဃိန့ၣ် အိၣ်ဝဲဒၣ် 68 ဂၤ, ဖဲန့ၣ်အခါန့ၣ် တၢ်ကစီၣ်ဖဲဖုဆံမုၢ်ဂီၤန့ၣ် ဂၤ 20 မး, လၢအဂၤန့ၣ်အိၣ်ဒံးအဃိန့ၣ် 68 ဂၤနီၤ. ဖီၣ်သမူန့ၣ် 48 ဂၤ. တဘျီလၢ စကဲၣ်ကီၢ်ဒီးစကဲၣ်ကီၢ်ဆၣ်ပူၤန့ၣ် အဂၤ 10 နီၤ, စကဲၣ်ကီၢ်လၢမၠီကီၢ်ဆၣ်ပူၤန့ၣ် ဃိးဂၤ, မကွ့ကီၢ်လၢပခိၣ်ကူးကီၢ်ဆၣ်ပူၤန့ၣ်နီၤ, အိၣ်ဝဲဒၣ်လၢ PDF ဖိတပၤန့ၣ် လုၢ်ထီၣ်သးသမူထံကပီၤလၢအိၣ်ဃုဂၤနီၤ, မီၤစိရိၤပၤတအိၣ်နီတဂၤဘၣ်နီၤ. လၢနပၤနာ်က့န့ၣ် မီၤစိရိၤမ့ၢ်ချုးပှၤန့ၣ် ပဘၣ်တူၢ်က့ၤလီၤနီၤ. မကွ့ကီၢ်ဒီးလၢအီလးကီၢ်ဆၣ်ပူၤန့ၣ် သံဝဲတဂၤနီၤ. မါဒလ့ကီၢ်ဒီးလၢမၠ့ဆၣ်ကီၢ်ဆၣ်ပူၤန့ၣ် လၢ PDF ဖိတပၤ လုၢ်ထီၣ်သးသမူထံကပီၤလၢအိၣ်တဂၤနီၤ. မဟါတနံၤန့ၣ် ဒ်သိးမီၤစိရိၤအတၢ်သံလဲၤလဲၤစရီန့ၣ် အိၣ်ဝဲဒၣ် 87 ဂၤနီၤ. တၢ်ပာ်ဃုာ်ဒီးလၢအပာ်လီၤတၢ်စုကဝဲၤ ပှၤဖီၣ်သမူန့ၣ် 48 ဂၤမးနီၤ. မ့ၢ်လၢတၢ်ပၢဆှၢကရူၢ်တပၤန့ၣ် ပာ်ဖျါဝဲဒၣ်ခဲလၢာ်နွံဂၤမးနီၤ. ဒီးတၢ်ကစီၣ်န့ၣ် အိၣ်ဝဲပှဲၤလီၤနီၤ. စံးဘျုးဘၣ်ကမိၢ်သရၣ်မးလၢကွၢ်ယတၢ်ကစီၣ်အိၣ်ဆူၣ်လၢကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.